မဆါကၠူၤလါလါထီၣ် 5 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် KNU သုးက့ 5 ပဲလီၢ်ကဝီၤ ကၠူၤလါထီၣ် 1 သီဒီးတုၤလၢအသီ 31 လါအတီၢ်ပူၤ KNLA သုးက့ 5 ပာ်ဖှိၣ်အပှၤသုးဖိဒီး သုးမီၤစိရိၤပှၤသုးဖိအကဆူး တၢ်ဒုးကဲထီၣ် 122 ဂီၤဒီး သုးမီၤစိရိၤပှၤသုးဖိတခီပၤသံကွံာ်အဂၤ 60 ဘၣ်ဒိဘၣ်ထံး 19 ဂၤအိၣ်ပသ့ၣ်ညါဘၣ်န့ၣ်လီၤ. KNLA ပာ်ဖှိၣ်အပှၤသုးဖိတခီပၤ လီၤတၢ်ဒုးခံဂၤဒီး ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. ခံခီယာ်ဘးတၢ်ဒုးတီၢ်ပူၤ လီၢ်ကဝီၤဝၤအီၣ်တၢ်ဖိသ့ၣ်တဖၣ်လၢအစံၣ်ပျီ အခုၣ်ဒီးသူၣ်အီၣ်ဖျးအီၣ်တၢ် တၢ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ် လၢကဘီယူၤ 588 ဖျၢၣ်, တ့ၢ်လီၤမ့ၣ်ပိၢ်လၢ drone 72 ဖျၢၣ်အိၣ်အဃိ ဟံၣ်လွံၢ်ဖျၢၣ်, သီခါဖၠၣ်တၢ်လီၢ်ကဝီၤတဖျၢၣ်ဒီး တၢ်သိၣ်လိကၠိတဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကရ့ၣ်နံၣ်ကီၢ်စဲၣ် လွဲၢ်ကီၢ်အဝ့ၢ် မၤလီကဝီၤအကပၤ သုးမီၤစိရိၤပှၤသုးဖိဒီး ကရ့ၣ်နံၣ်ပာ်ဖှိၣ်အပှၤသုးဖိအကဆူး ကၠူၤလါလါထီၣ် 4 သီ ဂီၤခီ 7 နၣ်ရံၣ်ဆၢကတီၢ် တၢ်ဒုးကဲထီၣ်ဒီး တၢ်ဒုးကဲထီၣ်အတီၢ်ပူၤ KNDF သုးရ့ၣ် 9 အပှၤသုးဖိ ကၠ့ရိ အမံၤဝဲတမံၤ လိရံၣ် လီၤတၢ်ဒုးဒီး local PDF အပှၤသုးဖိတဂၤလီၤတၢ်ဒုးအိၣ်ဒီး KNDF သုးရ့ၣ် 8 အပှၤသုးဖိဘၣ်ဒိဘၣ်ထံးတဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်ဟဲအိၣ်လၢ ဝ့ၢ်ကိးညါပူၤ ကဝီၤသ့ၣ်တဖၣ်အကိးညါပူၤလၢ မၤလိ 11 ကထြၢတၢတၢ်လီၢ်ကဝီၤ, GDC ကၠိတၢ်လီၢ်ကဝီၤ, နၢ်ဘီဝါကဝီၤ, နၢ်ယါကဝီၤအကိးညါပူၤ တၢ်ဃုဖျၢၣ်တၢ်လီၢ်ကဝီၤတခီပၤ ဟဲအိၣ်ဝဲဒီး ကၠူၤလါလါထီၣ် 5 သီအနံၤ လွဲၢ်ကီၢ်အဝ့ၢ်ဖီခိၣ်န့ၣ် တၢ်ဒုးကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ထီကီၢ်စဲၣ် မတူပံအဝ့ၢ်ဘၣ်တၢ်ဒုးမၤန့ၢ်အတီၢ်ပူၤ သုးမီၤစိရိၤပှၤသုးဖိဖီၣ်တဃာ်ဝဲ ပှၤဂဲၤဃုာ်လၢ ထံကီၢ်အဂီၤ 13 ဂၤန့ၣ် ထီၣ်တဃ့ၢ်ပူၤဖျဲးကွံာ်ဒီး ဟဲက့ၤအိၣ်ဝဲလၢ မတူပံ သုးက့ 1 အပှၤသုးဖိသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်အါအဃိ အသုးကျိၤသ့ၣ်တဖၣ်ဟးဂီၤကွံာ်ဒီး အဝဲသ့ၣ်ထီၣ်တဃ့ၢ်အဆၢကတီၢ်န့ၣ် ပှၤဂဲၤဃုာ်လၢထံကီၢ်အဂီၤ သုးမီၤစိရိၤပှၤသုးဖိဖီၣ်တဃာ် 13 ဂၤန့ၣ် အဝဲသ့ၣ်ထီၣ်တဃ့ၢ်ပူၤဖျဲးကွံာ်လၢ ပူၤဖျဲးကွံာ်ထွဲဃုာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ်မဲၢ်လးကၤတခီပၤ လါၡိကီၢ်ဆၣ် သုးမီၤစိရိၤ အခလရ 68 သုးရ့ၣ်သုးတၢ်လီၢ်ကဝီၤဒီး ခမရ 507 သုးရ့ၣ်သုးတၢ်လီၢ်ကဝီၤန့ၣ် မဲၢ်လးကၤပာ်ဖှိၣ်အပှၤသုးဖိသ့ၣ်တဖၣ်ဒုးဝဲဒီး လါၡိအဝ့ၢ်ကပိာ်ကပၤ လၢမဆါအံၤ တုၤ 3 သီ 1 သီ တၢ်ဒုးကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. လါၡိအဝ့ၢ်ဝၤအိၣ်တၢ်ဖိသ့ၣ်တဖၣ် အဝဲသ့ၣ်ထွဲထီၣ်လၢဝ့ၢ်ကိးညါပူၤ ဃ့ၢ်မှံဟးဖျိးဝဲဒီး လၢမဆါကၠူၤလါလါထီၣ် 5 သီ မုၢ်ဃ့ၢ်လီၤ 1 နၣ်ရံၣ်ဝံၤအလီၢ်ခံ ခံခီယာ်ဘးတၢ်ဒုးဆူၣ်အိၣ်ဒီး သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်ကျိဖိသ့ၣ်တဖၣ် လီၤတဲာ်လၢဝ့ၢ်ကိးညါပူၤ ဟံၣ်သ့ၣ်တဖၣ်အဖီခိၣ်အိၣ်ပသ့ၣ်ညါဘၣ်န့ၣ်လီၤ. လါၡိအဝ့ၢ်ဖီခိၣ် သုးမီၤစိရိၤအပှၤသုးဖိသ့ၣ်တဖၣ် ဆှၢထီၣ်ဝဲအပှၤသုးဖိလၢကဘီယူၤ အိၣ်အါမးဒီး သုးဖိသ့ၣ်တဖၣ်မ့ၢ်ဝဲဒၣ်လၢ သုးမီၤစိရိၤတခီပၤ ထၢဝဲဒၣ် သးစၢ်ကဘၣ်ဝးနုာ်လၢသုး ဒုးထီၣ်ဝဲတၢ်သိၣ်လိတၢတဝီစံၣ်လီၤအပှၤသုးဖိ သီသ့ၣ်တဖၣ်လၢအကထိလၢအဘျဲၣ်အိၣ်ပသ့ၣ်ညါဘၣ်န့ၣ်လီၤ. ယိၤကီၢ်စဲၣ်မဲၢ်လးကၤတခီပၤ နီၣ်ဆိကီၢ်ဆၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ 606 သုးရ့ၣ်သုးတၢ်လီၢ်ကဝီၤန့ၣ် ကၠူၤလါလါထီၣ် 4 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် TNLA ပှၤသုးဖိအတၢ်ဒုးအီၤဒီး သုးမီၤစိရိၤပှၤသုးဖိတခီပၤက့ၤခးဝဲလၢ တၢ်အစူၢ်အတဝံမ့ၣ်ပိၢ်သၢဖျၢၣ်အဃိ TNLA ပှၤသုးဖိဃိးဂၤန့ၣ် နၢဘၣ်ဝဲဒီး အဝဲသ့ၣ် သါဝဲတလၢသါလၢၤဘၣ် oxygen အတၢ်လီၤကွံာ်ဒီး အိၣ်ဝဲတမုာ်အဃိ ဘၣ်ကူစါယါဘျါအသးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ပီဒဲၣ်ကီၢ်ဆၣ် သ့ၣ်ကိအသဝီ သဝီသးပှၢ် ယဲၢ်မ့ၢ်ထ့န့ၣ် ကၠူၤလါလါထီၣ် 4 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် ပံကီၢ်ရ့ၣ် သုးရ့ၣ် 1601 PPDF သုးကျိၤ 4 အပှၤသုးဖိ အတၢ်ခးသံကွံာ်အီၤလၢ ပၠ့ၣ်ကၠံအသဝီဒီး သ့ၣ်ကိအသဝီကဆူးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဘူတလ့ၣ်အဝ့ၢ်ဖီခိၣ် ဘူတလ့ၣ်မြို့မ ပလဲတၢ်လီၢ်ကဝီၤ ကျဲမုၢ်ခိၣ်ဖီခိၣ် သုးမီၤစိရိၤပှၤသုးဖိ သုးကွၢ်သုးဒီတၢ်ဒီးအပလဲသ့ၣ်တဖၣ်ဒီး ဘီလၢကွ့တၢ်လီၢ်ကဝီၤ ဟဲအိၣ်သုးမီၤစိရိၤပှၤသုးဖိဒီးအပလဲသ့ၣ်တဖၣ်န့ၣ် ကၠူၤလါလါထီၣ် 4 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ဖဲတဝ့ၢ် drone ပှၤသုးဖိတ့ၢ်လီၤဝဲ မ့ၣ်ပိၢ်လၢ drone ခွံဖျၢၣ်ဒီး သုးမီၤစိရိၤပှၤသုးဖိအပလဲဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီ ယမၤပ့ၢ်ကီၢ်ရ့ၣ် သုးရ့ၣ် 21 အပှၤသုးဖိ သုးရ့ၣ် 22 အပှၤသုးဖိ သုးရ့ၣ် 23 အပှၤသုးဖိ KLG PDF အပှၤသုးဖိ People Revolution Army Force အပှၤသုးဖိ ဆွ့န့ၣ် Brother ပၠးဝံၤပၠးတၢ်ညီနောင်အပှၤသုးဖိ တဘ့ၣ်ရွှ့ၣ်ထံအပှၤသုးဖိ ယမၤပ့ၢ်ကီၢ်ရ့ၣ် သုးရ့ၣ် 9 ဘိၣ်နထၢၣ်အပှၤသုးဖိ ဘူတလ့ၣ်ကီၢ်ဆၣ် အိၣ်ကၠံပာ်ဖှိၣ်ပှၤသုးဖိဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် စ့ၢ်ကူကီၢ်ဆၣ် ရွှ့ၣ်ဘံအသဝီ သုးမီၤစိရိၤတၢ်မဲာ်ချံ အမံၤမ့ၢ်ညိၣ်ဝ့ၣ်န့ၣ် အိၣ်ဝဲလၢဟံၣ် ကၠူၤလါလါထီၣ် 4 သီအနံၤ PDF ပှၤသုးဖိသ့ၣ်တဖၣ်အတၢ်ဝၤနုာ်ခးအီၤဒီး သုးမီၤစိရိၤပှၤသုးဖိဒီး သုးမီၤစိရိၤတၢ်မဲာ်ချံအခိၣ်ညိၣ်ဝဲထီၣ်ထီၣ်ဃ့ၢ်ပူၤဖျဲးကွံာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိဒီးအတၢ်မဲာ်ချံအခိၣ်ညိၣ်ဝဲအဟံၣ်ကိးညါပူၤထံၣ်န့ၢ်ဝဲကျိဒီးကျိချံဝါသၣ်သ့ၣ်တဖၣ်မၤန့ၢ်ဝဲအိၣ်ဒီး သုးမီၤစိရိၤအတၢ်မဲာ်ချံအခိၣ်ညိၣ်ဝဲအဟံၣ်န့ၣ် ဒွဲၣ်အူကွံာ်ဝဲလၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် မြိုင်ကီၢ်ဆၣ် သရက်ခွ သုးမီၤစိရိၤအတၢ်မဲာ်ချံအသဝီန့ၣ် မြိုင်ကီၢ်ဆၣ် GOE အပှၤသုးဖိ ပကဖ ဘိၣ်ဘဲခဲ သုးကျိၤလွံၢ်အပှၤသုးဖိ မိုင်းတထောင် ဘိၣ်ပြောင် အပှၤသုးဖိ အူလ့ကၠံအဖုကရၢအပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသး ကၠူၤလဲလါထီၣ် 4 သီအနံၤ တ့ၢ်လီၤဝဲမ့ၣ်ပိၢ်လၢ drone ခးဝဲလၢ ရှီဒၣ်ဒီး 25 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ကၠူၤလဲလါထီၣ် 4 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 95 ဂၤ ဘၣ်တၢ်ဖီၣ်န့ၢ်အီၤအကဲအိၣ်ခံဂၤဒီး ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢကညီကီၢ်စဲၣ် သုးက့ယဲၢ်လီၢ်ကဝီၤခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.